တၢ်သ့ၣ်နီၣ်ထီၣ်က့ၤပှၤဒူပှၤဃိၤလၢလဲၤပူၤကွံာ်မုၢ်နံၤ လံာ်စီဆှံအဆၢဖိတဖၣ်. ယိၤဟၣ်အဆၢဒိၣ် 15 အဆၢဖိ 13, ပှၤမ့ၢ်ပာ်ကွံာ်အသးသမူလၢအတံၤသကိးအဂီၢ်ဒီး, ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. စံးထီၣ်ပတြၢၤယုၢ် 116 အဆၢဖိ 15, အပှၤစီဆှံတဖၣ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါလီၤ. တၢ်ကတိၤဒိအဆၢဒိၣ် 10 အဆၢဖိ 7, တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ် ဘၣ်ဆိၣ်ဂ့ၤဝဲလီၤ. မ့မ့ၢ်ပှၤတတီတလိၤအမံၤကအုၣ်ကကျၣ်လီၤ. ယိၤဟၣ်အဆၢဒိၣ် 14 အဆၢဖိ 27, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ်သုတကိၢ်သုတဂီၤတဂ့ၤ, ဒီးသုသုတသးအုးတဂ့ၤ. တၢ်ကတိၤဒိအဆၢဒိၣ် 14 အဆၢဖိ 34, တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. မ့မ့ၢ်တၢ်ဒဲးဘးန့ၣ် ကဲထီၣ်ပှၤဂီၢ်မုၢ်အတၢ်ဒုၣ်ဒွဲၣ်အလီၢ်လီၤ. 2 တံၤမသ့းအဆၢဒိၣ် 2 အဆၢဖိ 3, မ်ဒ်န့ၣ်ဒီး, ဒိးတၢ်နးတၢ်ဖှီၣ်, ဒ်ယ့ၣ်ၡူးခရံာ်အသုးဖိလၢအဂ့ၤတဂၤအသိးန့ၣ်တက့ၢ်. ပှၤလၢအဒုးတၢ်န့ၣ်, ဒ်သိးအကမၤဘၣ်ပှၤလၢအမၢအဒုးတၢ်တဂၤအသးဒီး, တမၤသဘံၣ်ဘုၣ်အသးဒီးတၢ်ဖံးတၢ်မၤဘၣ်ဃးဒီးအအံၤတဃၣ်နီတဂၤဘၣ်. လူၤကၣ်အဆၢဒိၣ် 9 အဆၢဖိ 24, အဂ့ၢ်ဒ်အံၤ, ဖဲဒၣ်ပှၤလၢအမိၣ်အုၣ်က့ၤခီၣ်က့ၤအသးတဂၤဂၤန့ၣ်, အသးကဟါမၢ်ကွံာ်လီၤ. ဒီးဖဲဒၣ်ပှၤလၢအသးဟါမၢ်ကွံာ်ဝဲလၢယဃိတဂၤဂၤန့ၣ်, ကအုၣ်က့ၤခီၣ်က့ၤအသးန့ၣ်လီၤ. ကလီးစဲအဆၢဒိၣ် 2 အဆၢဖိ 8, ဒ်သိးပှၤသုတအိၣ်ဝဲတဂၤဂၤလၢအကစိာ်ကွံာ်သုသးလၢတၢ်အဲၣ်ဒိးတၢ်သ့ၣ်ညါ, ဒီးတၢ်လီတၢ်ကလီကလီ, ဒ်ပှၤကညီစံၣ်စိၤတဲစိၤတၢ်, ဒ်ဟီၣ်ခိၣ်အမိၢ်ပှၢ်အသိး, ဒီးတမ့ၢ်ဘၣ်ဒ်ခရံာ်အသိးန့ၣ်တဂ့ၤဒီး, ပလီၢ်သုသးတက့ၢ်. 5 မိၤၡ့အဆၢဒိၣ် 5 အဆၢဖိ 16, ဒ်ယွၤနကစၢ်မၢလိာ်နၤအသိးန့ၣ်, ဒ်သိးနမုၢ်နံၤတဖၣ်ကထီထီၣ်, ဒီးတၢ်ကဂ့ၤထီၣ်လၢနဂီၢ်, လၢကီၢ်ပူၤလၢယွၤဟ့ၣ်လီၤနၤဒီး, ယူးယီၣ်နမိၢ်နပၢ်တက့ၢ်. အ့းဖ့းစူးအဆၢဒိၣ် 4 အဆၢဖိ 2 တုၤလၢ 3, အိၣ်ဒီးကယဲၢ်တၢ်ဆီၣ်လီၤသုသး, ဒီးသူၣ်စူၤသးစူၤ, အိၣ်ဒီးတၢ်ဝံသးစူၤဃဲဃဲ, ဒီးကိးသုသးသကိးသကိးလၢတၢ်အဲၣ်တၢ်ကွံအပူၤသတးဒီး, ဂုာ်ဟံးဃာ်သုသးတဖျၢၣ်ဃီလၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. 2 မိၤၡ့အဆၢဒိၣ် 13 အဆၢဖိ 3, ဒီးစီၤမိၤၡ့စံးဘၣ်ပှၤဂီၢ်မုၢ်, သ့ၣ်နီၣ်ထီၣ်က့ၤမုၢ်တနံၤအံၤလၢသုဟးထီၣ်လၢကီၢ်အဲၤကူပတူးလၢပှၤကုၢ်ဖိအဟံၣ်ပူၤန့ၣ်တက့ၢ်. အဂ့ၢ်ဒ်အံၤ, ယွၤဒုးဟးထီၣ်ကွံာ်သုလၢအလီၢ်အံၤလၢအစုဆူၣ်လီၤ. ကိးအိၣ်ဒီးကိၣ်မံၣ်န့ၣ်အီၣ်အီၤတဂ့ၤ. ဝံယဃ့းစက့လးအဆၢဒိၣ် 39 အဆၢဖိ 20, ဒီးသုကအီၣ်ကုၤအီပှဲၤလၢယစီၢ်နီၤခိၣ်လၢကသ့, ဒီးပှၤဒိးကသ့, ဒီးပှၤဆူး, ဒီးပှၤသုးဖိအကလုာ်ကလုာ်လီၤ. ကစၢ်ယွၤစံးဝဲဒၣ်. 1 ၡမူၤအ့လးအဆၢဒိၣ် 2 အဆၢဖိ 30, မၤသးဒ်န့ၣ်ဒီးယွၤအံၣ်စရ့လးအကစၢ်စံးဝဲဒၣ်, မ့ၢ်မးယစံးတ့ၢ်လၢနပှၤဟံၣ်ဖိဒီးနပၢ်အပှၤဟံၣ်ဖိကလဲၤတၢ်လၢယမဲာ်ညါလီၤစိၤလီၤထီလီၤ. မ့မ့ၢ်ခဲကနံၣ်အံၤယွၤစံးဝဲဒၣ်, မ်တၢ်သုတမၤအသးဒ်န့ၣ်ဒီးယၤတဂ့ၤ. အဂ့ၢ်ဒ်အံၤ, ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤ, ဒီးပှၤလၢအမၤယၤတရီတပါန့ၣ် တၢ်ကမၤအီၤတရီတပါလီၤ. 1 တံၤမသ့းအဆၢဒိၣ် 1 အဆၢဖိ 17, ဒီးစီၤပၤအထူအယိာ်, သံတသ့, အိၣ်တဖျါ, ကစၢ်တဂၤဃီန့ၣ်, မ်တၢ်ယူးတၢ်ယီၣ်, ဒီးတၢ်လၤကပီၤအိၣ်ဒီးအီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. 2 ပ့းတရူးအဆၢဒိၣ် 1 အဆၢဖိ 5 တုၤလၢ 7, လၢတၢ်န့ၣ်အဃိစ့ၢ်ကီး, သုမၤတၢ်လၢကယဲၢ်တၢ်ဂုၤမၤခဲလၢာ်သတးဒီး, လၢသုတၢ်နာ်အဖီခိၣ်, ပာ်ဖှိၣ်တၢ်ဂ့ၤတၢ်ဝါ, ဒီးလၢတၢ်ဂ့ၤတၢ်ဝါအဖီခိၣ်, တၢ်သ့ၣ်ညါ, ဒီးလၢတၢ်သ့ၣ်ညါအဖီခိၣ်, တၢ်ကိးပသး, ဒီးလၢတၢ်ကိးပသးအဖီခိၣ်, တၢ်ဝံသးစူၤဒီးလၢတၢ်ဝံသးစူၤအဖီခိၣ်, တၢ်ယူးယီၣ်ယွၤ, ဒီးလၢတၢ်ယူးယီၣ်ယွၤအဖီခိၣ်, တၢ်အဲၣ်ပုၢ်အဲၣ်ဝဲၢ်, ဒီးလၢတၢ်အဲၣ်ပုၢ်အဲၣ်ဝဲၢ်အဖီခိၣ်, တၢ်အဲၣ်တၢ်ကွံတက့ၢ်. 1 ကရံၣ်သူးအဆၢဒိၣ် 15 အဆၢဖိ 22, အဂ့ၢ်ဒ်အံၤ, ဒ်ပှၤခဲလၢာ်သံဝဲလၢစီၤအၤဒၣ်အပူၤအသိးန့ၣ်, ပှၤခဲလၢာ်ကဘၣ်တၢ်မၤမူထီၣ်က့ၤအီၤလၢခရံာ်အပူၤ, ဒ်န့ၣ်အသိးလီၤ. ဖံလံးပံးအဆၢဒိၣ် 4 အဆၢဖိ 8, တၢ်ကတိၤလၢခံကတၢၢ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ဖဲဒၣ်တၢ်မ့ၢ်တၢ်တီ, ဖဲဒၣ်တၢ်လၤတၢ်ကပီၤ, ဖဲဒၣ်တၢ်တီတၢ်လိၤ, ဖဲဒၣ်တၢ်စီတၢ်ဆှံ, ဖဲဒၣ်တၢ်လၢတၢ်အဲၣ်အီၤ, ဖဲဒၣ်တၢ်ဟူထီၣ်သါလီၤလၢအဂ့ၤသ့ၣ်တဖၣ်, တၢ်ဂ့ၤဝါလၤကပီၤမ့ၢ်အိၣ်, ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီးဆိကမိၣ်လၢတၢ်တဖၣ်န့ၣ်အဂ့ၢ်အကျိၤတက့ၢ်. ရိမ့ၤအဆၢဒိၣ် 13 အဆၢဖိ 7, မၤသးဒ်န့ၣ်ဒီးလိးက့ၤသုကမၣ်လၢပှၤကိးဂၤဒဲးတက့ၢ်. ပှၤလၢအဂ့ၤဒိးသွဲန့ၣ် ဟ့ၣ်သွဲတက့ၢ်. ပှၤလၢအဂ့ၤဒိးကိးန့ၣ် ဟ့ၣ်ကိးတက့ၢ်. ပှၤလၢပဂ့ၤပျံၤအီၤန့ၣ် ပျံၤအီၤတက့ၢ်. ပှၤလၢပဂ့ၤယူးယီၣ်အီၤန့ၣ် ယူးယီၣ်အီၤတက့ၢ်. ဖံလံးပံးအဆၢဒိၣ် 2 အဆၢဖိ 3 တုၤလၢ 4, လၢတၢ်အ့ၣ်လိာ်ဆိးက့ဒီးတၢ်ဟူထီၣ်သါလီၤကလီကလီန့ၣ် မၤတၢ်နီတမံၤတဂ့ၤ. မ့မ့ၢ်လၢတၢ်ဆီၣ်လီၤသုသးသတးဒီး, မ်ပှၤပာ်ပှၤဂၤဂ့ၤန့ၢ်အကစၢ်ဒၣ်ဝဲတက့ၢ်. သုတကွၢ်တဂၤလၢအတၢ်ဒၣ်ဝဲ, တဂၤလၢအတၢ်ဒၣ်ဝဲတဂ့ၤ. မ်အကွၢ်တဂၤလၢပှၤဂၤအတၢ်, တဂၤလၢပှၤဂၤအတၢ်စ့ၢ်ကီးတက့ၢ်. 1 သ့းစၤလနံ အဆၢဒိၣ် 5 အဆၢဖိ 9 တုၤလၢ 11. အဂ့ၢ်ဒ်အံၤ, ယွၤတပာ်ပှၤလၢပကဘၣ်တၢ်သးဒိၣ်ထီၣ်အဂီၢ်ဘၣ်. မ့ၢ်လၢပကတုၤလၢတၢ်အုၣ်က့ၤခီၣ်က့ၤအဂီၢ်, လၢပကစၢ်ယ့ၣ်ၡူးခရံာ်အဃိ, လၢအဒိးသံအသးလၢပဂီၢ်, ဒ်သိးပဖုသံနီၣ်မ့ၢ်ဂ့ၤ, ပမံသပ့ၤမ့ၢ်ဂ့ၤ, ပကမူဃုာ်ဒီးအီၤလီၤ. မၤသးဒ်န့ၣ်ဒီးမၤမုာ်ထီၣ်လိာ်သုသး, ဒီးမၤထီၣ်မၤထီလိာ်သုသးသကိးသကိး, ဒ်သုမၤစ့ၢ်ကီးအသိးန့ၣ်တက့ၢ်. 1 ကရံၣ်သူး အဆၢဒိၣ် 16 အဆၢဖိ 13. ဆိးသီတက့ၢ်. အိၣ်စံာ်အိၣ်ကျၢၤလၢတၢ်နာ်အပူၤတက့ၢ်. မၤသုသးဒ်ပိာ်ခွါအသိးန့ၣ်တက့ၢ်. အိၣ်ဆူၣ်တက့ၢ်. စံးထီၣ်ပတြၢၤ 27 အဆၢဖိ 3 တုၤလၢ 4. ပှၤသုးမုၢ်တဖုမ့ၢ်သူၣ်ဒဲထီဒါယၤဘၣ်ဆၣ်ဒီး, ယသးတပျံၤဘၣ်. တၢ်ဒုးတၢ်ယၤမ့ၢ်ဂဲၤဆၢထၢၣ်ထီဒါယၤနာ်သက့ဒီး, လၢတၢ်အံၤအပူၤဒၣ်လဲာ် ယသးတဟးဂီၤဘၣ်. ယဃ့တ့ၢ်တၢ်တမံၤလၢယွၤလီၤ. တၢ်န့ၣ်တမံၤယကဃု, ဒ်သိးယကအိၣ်ကဆိးလၢယွၤအဟံၣ်ပူၤတစိၤဒၣ်ယၤ, လၢယကကွၢ်တၢ်ဃံတၢ်လၤဘၣ်ဃးဒီးယွၤ, ဒီးသံကွၢ်တၢ်လၢအနူၢ်ပူၤလီၤ. စံးထီၣ်ပတြၢၤ 82 အဆၢဖိ 3 တုၤလၢ 4. စံၣ်ညီၣ်န့ၢ်ပှၤဖှီၣ်ဖိယာ်ဖိ, ဒီးပှၤဖိၣ်ဃဲ, စံၣ်ညီၣ်တီပှၤဘၣ်နးဘၣ်ဖှီၣ်, ဒီးပှၤဖှီၣ်ဖိယာ်ဖိန့ၣ်တက့ၢ်. မၤပူၤဖျဲးပှၤဘၣ်နးဘၣ်ဖှီၣ်ဒီးပှၤဖှီၣ်ဖိယာ်ဖိ, မၤထူၣ်ဖျဲးအီၤလၢပှၤတတီတလိၤအစုပူၤန့ၣ်တက့ၢ်. စံးထီၣ်ပတြၢၤ 55 အဆၢဖိ 22. ပာ်တၢ်လၢအဟ့ၣ်လီၤနၤန့ၣ်လၢယွၤအလိၤတက့ၢ်, ဒီးကမၤစၢၤနၤလီၤ. တဟ့ၣ်ဟူးဝးပှၤတီပှၤလိၤန့ၣ်နီတစုဘၣ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.